က့ၤကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. တနံၤညါအံၤ လံာ်စီဆှံလၢပကမၤလိအီၤဒုန့ၣ် မ့ၢ်ဝဲဒၣ် လံာ်ဖံလံးပံးအဆၢဒိၣ် 1 အဆၢဖိ 1 တုၤလၢ 11 န့ၣ်လီၤ. လံာ်ဖံလံးပံးအဆၢဒိၣ် 1 အဆၢဖိ 1 တုၤလၢ 11 န့ၣ်လီၤ. ပမ့ၢ်ကွၢ်က့ၤဝဲဒၣ်လံာ်ဖံလံးပံးဒုန့ၣ်န့ၣ် ပဝဲသ့ၣ်ညါဃာ်ပဝဲကိးဒံနီၢ်ဂၤဒဲးလီၤ. ပှၤလၢအကွဲးလံာ်န့ၣ်မ့ၢ်ဝဲဒၣ် စီၤပီလူးအနီၢ်ကစၢ်ဒၣ်ဝဲ, ဒီးဖဲအံၤဒုလံာ်ဖံလံးပံးဒုန့ၣ် အဝဲသ့ၣ်ကွဲးဝဲ ဖျါလၢအလီၢ်ဂာ်စီၤပီလူး ဒီးစီၤတံၤမသ့း အဝဲသ့ၣ်ကွဲးဝဲခံဂၤ, ကွဲးဝဲခံဂၤဘၣ်ဆၣ်ဒီး ပမ့ၢ်ကွၢ်က့ၤဒု ပှၤကွဲးတၢ်လၢဃိာ်ညါပူၤ စိဒီးစီၤပီလူး အဝဲအိၣ်လၢဃိာ်ပူၤအဃိသတးဒီး မ့ၢ်ဝဲဒၣ်စီၤပီလူးန့ၣ်လီၤ. ဒီးတၢ်ကွဲးအလီၢ်အကျဲဒုန့ၣ်မ့ၢ်ဝဲဒၣ်လၢရိမ့ၤအဃိာ်ညါပူၤလီၤ. ပမ့ၢ်ကွၢ်က့ၤဝဲဒၣ် စီၤပီလူးအဝဲဖဲအိၣ်လၢရိမ့ၤအဃိာ်အညါပူၤအကတီၢ်န့ၣ် အဝဲကွဲးဝဲဒၣ် လံာ်အ့းဖ့းစူး, လံာ်ဖံလံးပံး, လံာ်ကလီးစၢ, လံာ်ဖံလ့မိၣ်, ဒီးလံာ်ဖံလံးပံး ခဲလၢာ်ခဲဆ့ကွဲးဝဲဒၣ်ယဲၢ်ဘ့ၣ်, အဃိဒီး အဝဲအတၢ်ကွဲးအလီၢ်အကျဲန့ၣ် မ့ၢ်ဝဲဒၣ်ဖဲရိမ့ၤအဃိာ်အညါပူၤစ့ၢ်ကီးန့ၣ်လီၤ. ဒီးလံာ်ဖံလံးပံးဝဲအံၤန့ၣ်န့ၣ် စီၤပီလူးကွဲးဝဲဆူမတၤသ့ၣ်တဖၣ်အအိၣ်လဲၣ်. ပမ့ၢ်ကွၢ်က့ၤလၢအဆၢဖိ 1 န့ၣ် ပကထံၣ်ဝဲဒၣ် ကွဲးဝဲဒၣ်လၢပှၤစီဆှံသ့ၣ်တဖၣ်, ပှၤစီဆှံသ့ၣ်တဖၣ် အခီပညီန့ၣ် ကွဲးဝဲဒၣ်ဆူဖံလံးပံးတၢ်အိၣ်ဖှိၣ်, တၢ်အိၣ်ဖှိၣ်သရၣ်, တၢ်အိၣ်ဖှိၣ်ဖိဒီးပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အအိၣ်န့ၣ်လီၤ. ဒီးလံာ်ဖံလံးပံးအဆၢဒိၣ် 1 အဆၢဖိ 1 တုၤလၢ 2 အခီၣ်ထံးဖိတဒ့ဝဲန့ၣ်န့ၣ် ပာ်ဖျါထီၣ်ဝဲဒၣ် စီၤပီလူးအဝဲအတၢ်ဆၢဂ့ၤဆၢဝါဒီးအတၢ်ပာ်သူၣ်ပာ်သး လၢအတၢ်ကွဲးအဖီခိၣ်န့ၣ် ပကထံၣ်န့ၢ်ဝဲဒၣ် လံာ်ဖံလံးပံးအဆၢဒိၣ် 1 အဆၢဖိ 1, 2 န့ၣ် ပာ်ဖျါဝဲဒၣ် ယ့ၣ်ၡူးခရံာ်အကုၢ်အပှၤစီၤပီလူးဒီးစီၤတံၤမသ့း စံးဘၣ်ကယဲၢ်ပှၤစီဆှံလၢယ့ၣ်ၡူးခရံာ်အပူၤ အိၣ်လၢဖံလံးပံးခဲလၢာ်, အိၣ်ဒီးပှၤကွၢ်တၢ်ဒီးတၢ်အခ့အပှၤသ့ၣ်တဖၣ်န့ၣ်, မ်တၢ်ဘျုးတၢ်ဖှိၣ်ဒီးတၢ်ဃူတၢ်ဖိးလၢပၢ်ယွၤဒီးကစၢ်ယ့ၣ်ၡူးခရံာ်န့ၣ် ဘၣ်သုတက့ၢ်. အဃိဒီးတနံၤညါအံၤဒုန့ၣ် ပကမၤလိဝဲဒၣ်လံာ်စီဆှံအဆၢဖိသ့ၣ်တဖၣ်တဆၢဘၣ်တဆၢ ဒ်လံာ်စီဆှံအတၢ်ပာ်ဖျါအသိးန့ၣ်လီၤ. ပကထံၣ်ဘၣ်တၢ်ကတိၤအခီၣ်ထံးဖိတဖျၢၣ်န့ၣ် ပာ်ဖျါထီၣ်ဝဲဒၣ် ယ့ၣ်ၡူးခရံာ်အကုၢ်အပှၤစီၤပီလူးဒီးစီၤတံၤမသ့း. ဖဲအံၤန့ၣ်ပကထံၣ်ဝဲတၢ်ကတိၤလၢအမ့ၢ်ဝဲဒၣ် ယ့ၣ်ၡူးခရံာ်အကုၢ်အပှၤ, ကုၢ်ပှၤ, ကုၢ်ပှၤလၢ ကစၢ်ယ့ၣ်ၡူးခရံာ်အကုၢ်အပှၤ လၢဟ့လ့ၣ်အတၢ်ကတိၤန့ၣ်န့ၣ် ပမ့ၢ်ကွၢ်က့ၤဝဲဒၣ်ကုၢ်ပှၤ လၢအမ့ၢ် servant ဝဲအံၤန့ၣ်န့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်လၢ doulos, တၢ်လၢ doulos အခီပညီန့ၣ်မ့ၢ်ဝဲဒၣ်ကုၢ်, မ့တမ့ၢ်ဒီးတၢ်ခ့တၢ်ပှၤ, မ့တမ့ၢ်ဘၣ်ဒီးပှၤလၢအကစၢ်ပၢအီၤ, ဒီးဘၣ်မၤကစၢ်အတၢ်မၤ, အဝဲသ့ၣ်အဲၣ်ဒိးမၤဂ့ၤ တအဲၣ်ဒိးမၤဂ့ၤန့ၣ် ဒ်အကစၢ်မၢအသိးန့ၣ် ဘၣ်မၤဝဲ, အဲၣ်ဒိးအိၣ်လၢကစၢ်ဝဲအံၤအစုဖီလာ်ဂ့ၤ တအဲၣ်ဒိးအိၣ်လၢကစၢ်ဝဲအံၤအစုဖီလာ်ဂ့ၤန့ၣ်န့ၣ် အဝဲသ့ၣ်ဘၣ်အိၣ်ဝဲ, ဘၣ်အိၣ်ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤ အဖဲအံၤဒုန့ၣ် ပကထံၣ်ဘၣ်ကုၢ်ဆှၢန့ၣ် ဘၣ်မၤတၢ်ဒ်အကစၢ်မၢအီၤအသိး, ဒီးပမ့ၢ်ကွၢ်က့ၤလၢရိမ့ၤအတၢ်ပၢတၢ်ပြးအပူၤလၢစိၤဆၢကတီၢ်ဖဲန့ၣ်န့ၣ် တုၤမ့ၢ်ပှၤလၢဘၣ်တၢ်ကိးအီၤလၢကုၢ်, တုၤမ့ၢ်ပှၤလၢဘၣ်တၢ်တဲအီၤလၢကုၢ်သ့ၣ်တဖၣ်န့ၣ်န့ၣ် အဝဲသ့ၣ်မ့ၢ်ပှၤလၢအပတီၢ်ဖုၣ်ကတၢၢ်, မ့ၢ်ပှၤသ့ၣ်တဖၣ်လၢအပတီၢ်ဖုၣ်ကတၢၢ် လၢရိမ့ၤအတၢ်ပၢတၢ်ပြးအညါပူၤန့ၣ်လီၤ. ဒီးလၢပမ့ၢ်ကွၢ်က့ၤလၢသူၣ်ဂ့ၢ်သးကျိၤတကပၤဒုန့ၣ်န့ၣ် တုၤမ့ၢ်ပှၤတဂၤလၢအမ့ၢ်ကိးလီၤအသးလၢကစၢ်ယ့ၣ်ၡူးခရံာ်အကုၢ်အပှၤ, ကစၢ်ယ့ၣ်ၡူးခရံာ်အခ့အပှၤန့ၣ်န့ၣ် ပာ်ဖျါထီၣ်ဝဲဒၣ်လၢပှၤဝဲအံၤန့ၣ်မ့ၢ်ပှၤလၢ တပာ်ဒိၣ်ဝဲဒၣ်တၢ်လီၢ်တၢ်လၤဘၣ်, မ့ၢ်ပှၤလၢအဆီၣ်လီၤအသး, ဒီးမ့ၢ်ပှၤလၢ အးလီၤအသးလၢာ်လၢာ်ဆ့ဆ့ဆူကစၢ်ယွၤအစုပူၤ, အးလီၤအသးလၢာ်လၢာ်ဆ့ဆ့ဆူကစၢ်ယ့ၣ်ၡူးခရံာ်အစုပူၤလၢကကဲထီၣ်ဝဲဒၣ် ကစၢ်ယ့ၣ်ၡူးခရံာ်အကုၢ်အပှၤ, ကမၤဝဲဒၣ်ကစၢ်ယ့ၣ်ၡူးခရံာ်အတၢ်မၤ, ကမၤဝဲဒၣ်ကစၢ်ယွၤအတၢ်မၤလီၤတံၢ်လီၤဆဲးလီၤန့ၣ် အဝဲသ့ၣ်ကိးလီၤ ဘၣ်တၢ်ကိးအီၤလၢ ကစၢ်ယ့ၣ်ၡူးခရံာ်အခ့အပှၤန့ၣ်လီၤ. အခီပညီန့ၣ် စီၤပီလူးအဝဲနီၢ်ကစၢ်ဒၣ်ဝဲန့ၣ် အးလီၤအသးလၢကစၢ်ယွၤအစုပူၤလၢာ်လၢာ်ဆ့ဆ့လၢကမၤဝဲဒၣ်ကစၢ်ယွၤအတၢ်ဖံးတၢ်မၤ, အဃိဒီးကိးလီၤအသးလၢယ့ၣ်ၡူးခရံာ်အကုၢ်အပှၤန့ၣ် ပာ်ဖျါထီၣ်ဝဲဒၣ်လီၤ. ဒီးတၢ်ဂ့ၢ် လံာ်စီဆှံ 2 ဆၢ 1 ဆၢန့ၣ် တဲဝဲဒၣ်, စံးဘၣ်ကယဲၢ်ပှၤစီဆှံလၢယ့ၣ်ၡူးခရံာ်အပူၤအိၣ်လၢဖံလံးပံးခဲလၢာ်, ဒီးပှၤကွၢ်တၢ်ဒီးတၢ်အခ့အပှၤသ့ၣ်တဖၣ်. ဖဲအံၤန့ၣ် ဘၣ်ဃးဒီးပှၤစီဆှံ, ပှၤစီဆှံဒုန့ၣ်န့ၣ် ပမ့ၢ်ကွၢ်က့ၤလၢဟ့ၣ်လ့ၣ်အတၢ်ကတိၤန့ၣ်န့ၣ် ပာ်ဖျါထီၣ်ဝဲဒၣ် hagios, အခီပညီန့ၣ်န့ၣ် ပှၤလၢဘၣ်တၢ်ပာ်လီၤဆီအီၤ, မ့တမ့ၢ်ဒီးပှၤလၢဘၣ်တၢ်ပာ်စီဆှံအီၤလၢကစၢ်ယွၤ လၢအိၣ်ဒီးတၢ်ပညိၣ်လၢအစီအဆှံ, အိၣ်ဒီးတၢ်ပညိၣ်လၢအစီအဆှံအဃိဒီး ဖဲအံၤန့ၣ် တၢ်ကတိၤပှၤစီဆှံလၢစီၤပီလူးပာ်ဖျါထီၣ်ဝဲအံၤန့ၣ် မ့ၢ်ဝဲဒၣ်ပှၤတဖုလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဖၣ်လၢအိၣ်လၢဝ့ၢ်ဖံလံးပံးညါပူၤ, ဒီးတၢ်အိၣ်ဖှိၣ်သရၣ်သ့ၣ်တဖၣ်, တၢ်အိၣ်ဖှိၣ်သးပှၢ်သ့ၣ်တဖၣ် ဒီးတၢ်ခ့တၢ်ပှၤသ့ၣ်တဖၣ်, ဒီးအါန့ၢ်န့ၣ်န့ၣ် အဲၣ်ဒိးပာ်ဖျါထီၣ်ဝဲဒၣ်လၢပှၤသ့ၣ်တဖၣ်အံၤန့ၣ် အိၣ်ဒီးတၢ်စူၢ်တၢ်နာ်တမံၤဃီလၢကစၢ်ယ့ၣ်ၡူးခရံာ်အပူၤ, အိၣ်ဒီးသူၣ်ဂ့ၢ်သး အဝဲသ့ၣ်အသူၣ်ဂ့ၢ်သးကျိၤန့ၣ်န့ၣ် မ့ၢ်ဒၣ်တၢ်တမံၤဃီလီၤ. အဃိဒီး စီၤပီလူးကိးအဝဲသ့ၣ်လၢပှၤစီဆှံသ့ၣ်တဖၣ် ပှၤလၢဘၣ်တၢ်ပာ်လီၤဆီအီၤလၢကစၢ်ယွၤအဂီၢ်သ့ၣ်တဖၣ်န့ၣ်လီၤ. အဆၢဖိ 2 န့ၣ်, မ်တၢ်ဘျုးတၢ်ဖှိၣ်ဒီးတၢ်ဃူတၢ်ဖိးလၢပပၢ်ယွၤဒီးကစၢ်ယ့ၣ်ၡူးခရံာ်န့ၣ် ဘၣ်သုတက့ၢ်. မ်တၢ်ဘျုးတၢ်ဖှိၣ်ဒီးတၢ်ဃူတၢ်ဖိးလၢပပၢ်ယွၤဒီးကစၢ်ယ့ၣ်ၡူးခရံာ်န့ၣ် ဘၣ်သုတက့ၢ်. အဝဲအံၤန့ၣ် ပမ့ၢ်ကွၢ်က့ၤလၢ ဖဲအံၤဒုးယကွဲးလၢ Greek အလံာ်ပရၢ, ပမ့ၢ်ကွၢ်က့ၤလၢပှၤဟ့ၣ်လ့ၣ်ဖိသ့ၣ်တဖၣ်အလံာ်ပရၢန့ၣ်န့ၣ် တုၤမ့ၢ်အဝဲသ့ၣ်မ့ၢ်ကွဲးဝဲန့ၣ် လံာ်ပရၢန့ၣ်န့ၣ် အဝဲသ့ၣ်စးထီၣ်ဝဲဒၣ်လၢတၢ်စံးဘျုးစံးဖှိၣ်အတၢ်ထုကဖၣ် လၢပှၤအံၣ်စရ့လးအတၢ်ပရၢဘၣ်နီၤ. အဃိသတးဒီးတနံၤညါအံၤစ့ၢ်ကီးန့ၣ် ပမ့ၢ်ကွၢ်က့ၤ ပကွဲးတၢ်ပရၢသ့ၣ်တဖၣ်န့ၣ် ပစးထီၣ်ဝဲဒၣ် အဆိမိၣ်ယွၤလၢအမူဝဲအတၢ်ဆိၣ်ဂ့ၤဧါ. မ့မ့ၢ်အဝဲသ့ၣ်ဒုန့ၣ်န့ၣ် ဖဲန့ၣ်န့ၣ် ပမ့ၢ်ကွၢ်က့ၤစီၤပီလူးအလံာ်ပရၢကိးဘ့ၣ်ဒဲးန့ၣ် ပာ်ဖျါထီၣ်ဝဲဒၣ် မ်တၢ်ဘျုးတၢ်ဖှိၣ်ဒီးတၢ်ဃူတၢ်ဖိးလၢပပၢ်ယွၤဒီးကစၢ်ယ့ၣ်ၡူးခရံာ်န့ၣ် ဘၣ်သုတက့ၢ်န့ၣ် အဝဲအံၤန့ၣ်မ့ၢ်ဝဲဒၣ် လံာ်ပရၢအတၢ်ကတိၤဆၢဂ့ၤဆၢဝါ အါတက့ၢ်စီၤပီလူးအလံာ်ပရၢဆှၢန့ၣ် ကွဲးဝဲတၢ်ဆၢဂ့ၤဆၢဝါသ့ၣ်တဖၣ်အံၤလီၤ. အဃိဒီးတၢ်ဆၢဂ့ၤဆၢဝါဝဲအံၤန့ၣ်န့ၣ် ပမ့ၢ်ကွၢ်က့ၤတၢ်ကတိၤဖိန့ၣ် အိၣ်ဝဲဒၣ်ခံဖျၢၣ်, အခီၣ်ထံးတဖျၢၣ်န့ၣ်န့ၣ် မ့ၢ်ဝဲဒၣ် charis, charis ဘၣ်ဃးဒီးတၢ်ဘျုးတၢ်ဖှိၣ်, တၢ်ဘျုးတၢ်ဖှိၣ်ဝဲအံၤန့ၣ်န့ၣ် မ့ၢ်လၢဟ့ၣ်လ့ၣ်အတၢ်ကတိၤ, မ့မ့ၢ်ခံဖျၢၣ်တဖျၢၣ်န့ၣ် သူဝဲတၢ်ကတိၤန့ၣ် တၢ်ဃူတၢ်ဖိး, တၢ်ဃူတၢ်ဖိးအံၤန့ၣ်န့ၣ် ပမ့ၢ်ကွၢ်က့ၤန့ၣ်န့ၣ် မ့ၢ်ပှၤဧ့ၤဘြံၤဖိသ့ၣ်တဖၣ်အတၢ်ဆၢဂ့ၤဆၢဝါလိာ်သး shalom တၢ်ဃူတၢ်ဖိး, အဃိသတးဒီးအဝဲပာ်ဖှိၣ်ဝဲဒၣ် ပှၤဟ့ၣ်လ့ၣ်ဖိအတၢ်ဆၢဂ့ၤဆၢဝါ charis တခီဒီး ပှၤဧ့ၤဘြံၤဖိဆှၢအတၢ်ကတိၤဆၢဂ့ၤဆၢဝါလၢအမ့ၢ် shalom ဝဲအံၤဒီးပာ်ဖှိၣ်ဝဲဒီး အဝဲထံနုာ်ဃာ်ဝဲဒၣ်လၢအလံာ်ပရၢညါပူၤ, ဆှၢနုာ်ဝဲဒၣ်လၢအလံာ်ပရၢညါပူၤန့ၣ် ပကထံၣ်ဝဲဒၣ်န့ၣ်လီၤ. တၢ်လၢတၢ်ဃူတၢ်ဖိးအါတက့ၢ် ပှၤဧ့ၤဘြံၤဖိဆှၢန့ၣ် မ့ၢ်ထံၣ်လီၤအသးဂ့ၤ မ့ၢ်လီၤဖးဂ့ၤန့ၣ်န့ၣ် မ်တၢ်ဃူတၢ်ဖိးအိၣ်ဒီးသုတက့ၢ် shalom န့ၣ် အဝဲအံၤန့ၣ် အမ့ၢ်တၢ်ဆၢဂ့ၤဆၢဝါအတၢ်ကတိၤဖိသ့ၣ်တဖၣ် လၢစီၤပီလူးသူဝဲဒၣ် လၢအလံာ်ပရၢအညါပူၤစ့ၢ်ကီးန့ၣ်လီၤ. ဒီး 2 ဆၢတဆၢန့ၣ် လံာ်ဖံလံးပံးအဆၢဒိၣ် 3 အဆၢဖိ 1 အဆၢဖိ 3 တုၤလၢ 8, လံာ်ဖံလံးပံးအဆၢဒိၣ် 1 အဆၢဖိ 3 တုၤလၢ 8 န့ၣ်န့ၣ် အဝဲပာ်ဖျါထီၣ်ဝဲမနုၤလဲၣ်န့ၣ် ပာ်ဖျါထီၣ်ဝဲဘၣ်ဃးဒီး တၢ်သူၣ်ခုသးခုဒီးတၢ်စံးထီၣ်ပတြၢၤကစၢ်ယွၤအဂ့ၢ်, စီၤပီလူးကွဲးလံာ်လၢဃိာ်ညါပူၤသနာ်က့ဒီး အဝဲပာ်ဖျါထီၣ်ဝဲဒၣ်တၢ်သူၣ်ခုသးခုဒီးတၢ်စံးထီၣ်ပတြၢၤကစၢ်ယွၤအဂ့ၢ် လၢအဖျါဝဲဒၣ်လၢအလံာ်ပရၢညါပူၤန့ၣ်လီၤ. အဆၢဖိ 1, အဆၢဒိၣ် 1 အဆၢဖိ 3 န့ၣ် တဲဝဲဒၣ် ယစံးဘျုးကစၢ်ယွၤလၢသုဃိန့ၣ်, ဖဲအံၤန့ၣ်ပကထံၣ်ဝဲဒၣ် စီၤပီလူးအဝဲစံးဘျုးကစၢ်ယွၤလၢ ပှၤဖံလံးပံးဖိသ့ၣ်တဖၣ်, ပှၤဖံလံးပံးဖိသ့ၣ်တဖၣ်အဃိ, မ့ၢ်အဂ့ၢ်ဒ်လဲၣ်န့ၣ်န့ၣ် ပှၤဖံလံးပံးဖိသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအမၤသကိးတၢ်ဒီးစီၤပီလူးလၢတၢ်သးခုကစီၣ်အတၢ်ဖံးတၢ်မၤ, ပမ့ၢ်ဖးကွၢ်က့ၤအဝဲသ့ၣ်အဂ့ၢ်လၢလံာ်မၤတၢ်ညါပူၤစ့ၢ်ကီးန့ၣ် ပကထံၣ်ဘၣ်ဝဲ မ့ၢ်ပှၤသ့ၣ်တဖၣ်လၢအဆီၣ်ထွဲစီၤပီလူးလၢတၢ်သးခုကစီၣ်အတၢ်ဖံးတၢ်မၤ လၢကျိၣ်လၢစ့လၢတၢ်ထုကဖၣ်, အဃိဒီး စီၤပီလူးန့ၣ် အဝဲပာ်ဖျါထီၣ်ဝဲဒၣ် ယစံးဘျုးကစၢ်ယွၤလၢသုဃိ, အဝဲစံးဘျုးကစၢ်ယွၤလၢပှၤဖံလံးပံးဖိသ့ၣ်တဖၣ်အဃိန့ၣ်လီၤ. ဒီးအဆၢဖိ 4 အံၤန့ၣ်န့ၣ် ပာ်ဖျါထီၣ်ဝဲဒၣ် ယဘါထုကဖၣ်လၢတၢ်သးခုအပူၤ, ယဘါထုကဖၣ်လၢတၢ်သးခုအပူၤ, ဖဲအံၤန့ၣ်ပကထံၣ်ဘၣ်ဝဲဒၣ် စီၤပီလူးအဝဲစံးထီၣ်ပတြၢၤကစၢ်ယွၤ အဘျုးအဖှိၣ်ဖဲအသ့ၣ်နီၣ်ဝဲဒၣ်ပှၤဖံလံးပံးဖိသ့ၣ်တဖၣ်ဝံၤဒီးတဲဝဲ, လၢကယဲၢ်ယဘါထုကဖၣ်တၢ်အပူၤ လၢသုဂီၢ်ခဲလၢာ်န့ၣ် ယဃ့ကညးတၢ်အိၣ်ဒီးတၢ်သးခုတထံၣ်ဃီ ယဘါထုကဖၣ်တၢ်လၢတၢ်သးခုအပူၤတထံၣ်ဃီ, ဖဲအံၤတၢ်သးခု ပကထံၣ်ဘၣ် joy, joy ပထံၣ်ဘၣ်လၢလံာ်တဘ့ၣ်အံၤအပူၤ ခဲအံၤခဲအံၤဘၣ်နီၤ, တၢ်သးခု ပမ့ၢ်ကွၢ်လၢဖံလံးပံးအဆၢဒိၣ် 4 အဆၢဖိ 4 လၢသးခုလၢကစၢ်အပူၤတဘိယူၢ်ဃီတက့ၢ်, ယစံးကဒီးသးခုတက့ၢ်. စီၤပီလူးလၢအလံာ်ဖံလံးပံးဝဲအံၤအညါပူၤန့ၣ် အဝဲကွဲးဝဲတၢ်သးခုသ့ၣ်တဖၣ်န့ၣ် တဘျီဘၣ်တဘျီ တဘျီဘၣ်တဘျီ တၢ်သးခုလၢအမ့ၢ်ဝဲဒၣ် J O Y joy ဝဲနီၤ. အဃိဒီးတၢ်သးခုလၢစီၤပီလူးအဂီၢ်န့ၣ်န့ၣ် အမ့ၢ်တၢ်သးခုလၢအါန့ၢ်ဒံးပှၤကညီအတၢ်သးခုဘၣ်နီၤ. တၢ်သးခုဝဲအံၤန့ၣ်န့ၣ် မ့ၢ်တၢ်သးခုလၢအါန့ၢ်ဒံးပှၤကညီအတၢ်သူၣ်ဂဲၤသးဂဲၤ ပှၤကညီအတၢ်သူၣ်ဟူးသးဂဲၤအတၢ်သးခုန့ၣ်လီၤ. ဘၣ်ဃးဒီး ပှၤကညီအတၢ်အိၣ်မူန့ၣ် အိၣ်ဒီးတၢ်သူၣ်ခုသးခုန့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်လၢတၢ်ကတိၤဖိသၢဖျၢၣ်လီၤ. အခီၣ်ထံးတဖျၢၣ်ဒုန့ၣ် တၢ်သးခုန့ၣ်န့ၣ် မ့ၢ်ဝဲဒၣ် pleasure, တၢ်လၢ pleasure န့ၣ်မ့ၢ်ဝဲဒၣ် တဘျီတခီၣ်ဒုပတဲန့ၣ် this is my pleasure, အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်မုၢ်လၢ်သးခုဘၣ်နီၤ. တၢ်မုၢ်လၢ်သးခုလၢတၢ်မုာ်သူၣ်မုာ်သးအဂီၢ် လၢပနီၢ်ကစၢ်ကသးခုအဂီၢ်, မ့မ့ၢ်ခံဖျၢၣ်တဖျၢၣ်န့ၣ်န့ၣ် ကိးဝဲဒၣ်လၢ happy, အဝဲအံၤန့ၣ်န့ၣ် လၢပမၤန့ၢ်တၢ်တမံၤမံၤအဃိ, လၢပမၤနၢၤတၢ်အဃိ, လၢပတၢ်မုၢ်လၢ်သ့ၣ်တဖၣ်လၢထီၣ်ပှဲၤထီၣ်အဃိ, လၢပမၤနၢၤတၢ်ကီတၢ်ခဲသ့ၣ်တဖၣ် ပတိဖျိအီၤအဃိ, အဝဲအံၤန့ၣ်ပအိၣ်ဒီး တၢ်သူၣ်ခုသးခု, တၢ်သူၣ်ခုသးခု. အဃိဒီး တၢ်သူၣ်ခုသးခုလၢအမ့ၢ် happy ဝဲအံၤဒုန့ၣ် ဟဲဝဲဒၣ်လၢ emotion ပ emotion ပတၢ်သူၣ်ဟူးသးဂဲၤအဖီခိၣ်န့ၣ်န့ၣ် ပအိၣ်ဒီး happy ဝဲအံၤ. ဘၣ်ဆၣ်သနာ်က့ဒီး မ့မ့ၢ် joy န့ၣ် မ့ၢ်တၢ်သးခုလၢအဟဲလၢကစၢ်ယွၤ, မ့ၢ်တၢ်သးခုလၢပှၤကညီဟ့ၣ်တသ့, ဒီးမ့ၢ်ကစၢ်ယွၤအသးစီဆှံအတၢ်ဟ့ၣ်ပှၤ. အဃိဒီးစီၤပီလူးအီၤန့ၣ်န့ၣ် အဝဲ အတၢ်သးခုဝဲအံၤန့ၣ် တမ့ၢ်လၢ အတၢ်ကွဲးအခါန့ၣ် အိၣ်လၢဃိာ်ညါပူၤလီၤ. အဃိသတးဒီး တမ့ၢ်အတၢ်သးခုဝဲအံၤန့ၣ် တမ့ၢ်ဟဲလၢအဝဲအတၢ်မုာ်သူၣ်မုာ်သးအဂီၢ်ဘၣ်. တမ့ၢ်စ့ၢ်ကီးအဟဲလၢအဝဲအ emotion ခီဖျိလၢအမၤန့ၢ်တၢ် အမၤနၢၤတၢ်တမံၤမံၤအဃိဘၣ်. မ့မ့ၢ်တခီန့ၣ် တၢ်သးခုဝဲအံၤန့ၣ်န့ၣ် ဟဲဝဲဒၣ်လၢကစၢ်ယွၤ လၢပှၤကညီဟ့ၣ်တန့ၢ်တသ့သ့ၣ်တဖၣ်န့ၣ်လီၤ. ဒီးအဆၢဖိ 5, အဆၢဖိ 5 န့ၣ် စီၤပီလူးပာ်ဖျါထီၣ်ဝဲဒၣ် စးထီၣ်မုၢ်တနံၤ စးထီၣ်လၢမုၢ်နံၤအကတၢၢ်တနံၤတုၤခဲအံၤ, အဝဲတဲဝဲဒၣ်လၢ လၢမုၢ်နံၤအခီၣ်ထံးတုၤခဲကနံၣ်အံၤအဃိလီၤ. သုဂုာ်မၤဃုာ်တၢ်ဒီးယၤလၢ စးထီၣ်လၢမုၢ်နံၤအခီၣ်ထံးတနံၤတုၤလၢအခဲအံၤ, စးထီၣ်လၢပှၤဖံလံးပံးဖိသ့ၣ်တဖၣ် ကဲထီၣ်ဝဲဒၣ်ပှၤစူၢ်က့ၤနာ်က့ၤတၢ်လံၤလံၤန့ၣ် အဝဲသ့ၣ်မၤစၢၤဝဲဒၣ်စီၤပီလူး လၢကရၤလီၤဝဲဒၣ်တၢ်သးခုကစီၣ် အတၢ်ဖံးတၢ်မၤဘၣ်ထွဲဒီးကစၢ်ယ့ၣ်ၡူးခရံာ်အဂ့ၢ်န့ၣ်လီၤ. ပမ့ၢ်ကွၢ်က့ၤဝဲဒၣ်လၢလံာ် ဖံလံးပံးအဆၢဒိၣ် 4 အဆၢဖိ 14 တုၤလၢ 16 န့ၣ်, ဖံလံးပံးအဆၢဒိၣ် 4 အဆၢဖိ 14 တုၤလၢ 16 န့ၣ် စီၤပီလူးပာ်ဖျါထီၣ်ဝဲဒၣ်, ဘၣ်ဆၣ်ဒီးသုမၤစၢၤယၤလၢယတၢ်နးတၢ်ဖှီၣ်အပူၤ, ဒီးသုမၤတၢ်ဂ့ၤလီၤ. ပှၤဖံလံးပံးဖိသ့ၣ်ဧၢ, သုသ့ၣ်ညါသုဝဲလၢယဟးထီၣ်လၢမၤက့ၤတနံၤလၢတၢ်သးခုကစီၣ်အခီၣ်ထံးန့ၣ်, လၢသုဝဲဒၣ်အမဲာ်ညါ တၢ်အိၣ်ဖှိၣ်တမၤတၢ်ဘၣ်ဃးဒီးယၤလၢတၢ်ဟ့ၣ်ဒီးတၢ်ဒိးန့ၢ်န့ၣ် နီတပူၤဘၣ်လီၤ. အဂ့ၢ်ဒ်အံၤ, ယအိၣ်လၢသ့စၤလနံဒၣ်လဲာ်, လၢယန့ၢ်ဘၣ်တၢ်အလီၢ်အိၣ်န့ၣ် သုဟ့ၣ်ယုၢ်တၢ်လၢယၤတစုဒီးခံစုလီၤ. အဝဲပာ်ဖျါထီၣ်ဝဲလၢအတၢ်သးခုကစီၣ်အတၢ်ဖံးတၢ်မၤန့ၣ် ပှၤဖံလံးပံးဖိသ့ၣ်တဖၣ်န့ၣ်န့ၣ် ဆီၣ်ထွဲအီၤ, ပှၤဖံလံးပံးဖိသ့ၣ်တဖၣ်န့ၣ် ဟ့ၣ်မၤဘူၣ်အီၤ မၤစၢၤအီၤ, ပကထံၣ်ဘၣ်ဝဲဒၣ်. ဒ်န့ၣ်အသိး 2 ကရံၣ်သူး အဆၢဒိၣ် 11 အဆၢဖိ 19 န့ၣ်, အဆၢဖိ 9 န့ၣ် ပာ်ဖျါထီၣ်ဝဲဒၣ်, ဒီးဖဲယအိၣ်ဒီးသုအဖၢမုၢ်ဒီး ယတၢ်တလၢတပှဲၤဘၣ်ဆၣ်ဒီး ယတအိၣ်ဃၢလၢသုလိၤနီတဂၤဘၣ်. အဂ့ၢ်ဒ်အံၤ, ယတၢ်တလၢတပှဲၤတဖၣ်န့ၣ် ဒီပုၢ်ဝဲၢ်လၢအဟဲလၢမၤက့ၤတနံၤတဖၣ်မၤပှဲၤထီၣ်ဝဲလီၤ. ဒီးဒ်သိးယသုတမၤဃၢယတၢ်လၢသုလိၤနီတမံၤတဂ့ၤဒီး ယပလီၢ်ယသးဒီး ယကပလီၢ်ဒံးယသးလီၤ. အဝဲကွဲးန့ၢ်ပှၤကရံၣ်သူးဖိသ့ၣ်တဖၣ်အလံာ်တဲဝဲဒၣ်လၢ ဖဲသးအိၣ်လၢကရံၣ်သူးန့ၣ် သးတၢ်တလၢတပှဲၤဆၢအိၣ် ဘၣ်ဆၣ်ဒီး သးတပာ်တၢ်ဃၢတၢ်စူၣ်လၢသုလိၤဘၣ်. တၢ်လၢသးလိၣ်ဘၣ်ဆၢန့ၣ်န့ၣ် ပှၤမၤက့ၤတနံဖိသ့ၣ်တဖၣ် ပှၤအိၣ်လၢဖံလံးပံးသ့ၣ်တဖၣ်န့ၣ် အဝဲသ့ၣ်ဟဲဒီး မၤပှဲၤန့ၢ်သးတၢ်လိၣ်သ့ၣ်တဖၣ်လီၤ. အဃိဒီးပာ်ဖျါထီၣ်ဝဲဒၣ် ပှၤဖံလံးပံးဖိသ့ၣ်တဖၣ်န့ၣ်န့ၣ် စးထီၣ်လၢအကဲထီၣ်ပှၤစူၢ်က့ၤနာ်က့ၤတၢ်တဘျီဃီန့ၣ်န့ၣ် မ့ၢ်ပှၤသ့ၣ်တဖၣ်လၢအရၤလီၤတၢ်သးခုကစီၣ်ဒီးအဆီၣ်ထွဲဝဲဒၣ်စီၤပီလူး လၢတၢ်သးခုကစီၣ်အတၢ်ဖံးတၢ်မၤန့ၣ်လီၤ. ဒီးပမ့ၢ်ကွၢ်က့ၤဖဲလံာ်မၤတၢ်အဆၢဒိၣ် 16, 15 ဒီး 33, 34 တုၤဖဲန့ၣ် ဖဲ 16 ဒီတဆၢဃၣ်ဃၣ်န့ၣ် ပထံၣ်ဘၣ်ဝဲဒၣ် လၢပှၤဆါတၢ်လူတကူာ်လၢအမ့ၢ်ဝဲဒၣ်နီၢ်လူဒံ အဝဲ အိၣ်လၢသူအတံရါန့ၣ် အဝဲဟးဆါတၢ်လူတကူာ်ဒီးဟဲတုၤဝဲဒၣ်လၢဖံလံးပံးဒီးဖဲန့ၣ်န့ၣ် နၢ်ဟူဝဲဒၣ်စီၤပီလူးအတၢ်စံၣ်တဲၤတဲလီၤဒီး အဝဲစူၢ်က့ၤနာ်က့ၤတၢ် တဘျီဃီန့ၣ် အဝဲတဲဘၣ်က့ၤစ့ၢ်ကီးဝဲဒၣ်အဟံၣ်ဖိဃီဖိသ့ၣ်တဖၣ် ဒီးအဟံၣ်ဖိဃီဖိသ့ၣ်တဖၣ်န့ၣ်န့ၣ် တူၢ်လိာ် အဟံၣ်ဖိဃီဖိသ့ၣ်တဖၣ်န့ၣ်န့ၣ် တူၢ်လိာ်ဝဲဒၣ်, တူၢ်လိာ်ဝဲဒၣ်, ဒီးအဝဲကွဲဝဲဒၣ်စီၤပီလူးလၢကဟဲဆူအဟံၣ်ဒီးကစံၣ်တဲၤတဲလီၤတၢ်, စံၣ်တဲၤတဲလီၤတၢ်ဒီးပထံၣ်ဘၣ်လၢစီၤပီလူးစံၣ်တဲၤတဲလီၤတၢ်ဒီး လၢခံန့ၣ်ဘၣ်တၢ်ဖီၣ်အီၤဒီးဘၣ်တၢ်တ့ၢ်နုာ်အီၤလၢဃိာ်ညါပူၤ, တၢ်တ့ၢ်နုာ်အီၤလၢဃိာ်ညါပူၤဒီး ပကထံၣ်ဘၣ်လၢ ခံန့ၣ် ခီဖျိလၢအဝဲသ့ၣ် အဝဲဒီးစီၤစံလါသးဝံၣ်စံးထီၣ်ပတြၢၤကစၢ်ယွၤအဃိာ်အတြၢၤအိၣ်ထီၣ်ဒီး ဖဲန့ၣ်ဃိာ်ဒိၣ်ဒီးအဟံၣ်ဖိဃီဖိသ့ၣ်တဖၣ်, ဃိာ်ဒိၣ်န့ၣ်သးကမၤအီၣ်အီၤ ဘၣ်ဆၣ်သနာ်က့ဒီး ပထံၣ်ဘၣ်လၢ အဝဲသ့ၣ်တဖၣ်လၢအနာ်ဝဲန့ၣ်န့ၣ် ခီဖျိလၢအစံၣ်တဲၤတဲလီၤတၢ်အဃိသတးဒီး တနၣ်ရံၣ်ဃီဖဲန့ၣ်န့ၣ် ပထံၣ်ဘၣ်လၢ အဝဲသ့ၣ်တဖၣ်န့ၣ် စူၢ်က့ၤနာ်က့ၤတၢ်, စူၢ်က့ၤနာ်က့ၤတၢ် ပကထံၣ်ဘၣ်စ့ၢ်ကီး, ဒီး အဝဲပာ်ဖျါထီၣ်ဝဲဒၣ်ဖဲအဝဲအိၣ်လၢသ့းစၤလနံအကတီၢ်စ့ၢ်ကီးန့ၣ်န့ၣ် ပှၤဖံလံးပံးဖိဆၢန့ၣ်န့ၣ် ဟ့ၣ်ဆီၣ်ထွဲအီၤတၢ်လၢအဝဲလိၣ်ဘၣ်သ့ၣ်တဖၣ် ဖျါဝဲဖဲဖံလံးပံးအဆၢဒိၣ် 4:16 တဲဝဲလၢ ယအိၣ်လၢသ့းစၤလနံအကတီၢ်န့ၣ်န့ၣ် သုဟ့ၣ်ဆီၣ်ထွဲယၤမ့ၢ်နီၤ. ဖဲအိၣ်လၢကရံၣ်သူးအကတီၢ်စ့ၢ်ကီး ပှၤဖံလံးပံးဖိသ့ၣ်တဖၣ်ဟ့ၣ်ဆီၣ်ထွဲအီၤလၢတၢ်သးခုကစီၣ်အတၢ်ဖံးတၢ်မၤအဂီၢ်, အဃိဒီးအဝဲပာ်ဖျါထီၣ်က့ၤဝဲဒၣ်လၢတၢ်ပရၢညါပူၤ စးထီၣ်မုၢ်တနံၤလၢသုစူၢ်က့ၤနာ်က့ၤတၢ်န့ၣ် သုမ့ၢ်ပှၤသ့ၣ်တဖၣ်လၢအမၤဟုၣ်တၢ်ဒီးယၤလၢ တၢ်သးခုကစီၣ်အတၢ်ဖံးတၢ်မၤလီၤန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ဒီး ဖံလံးပံးအဆၢဒိၣ် 1 အဆၢဖိ 6 န့ၣ် တဲဝဲဒၣ် ကစၢ်ယွၤလၢအစးထီၣ်အတၢ်မၤအဂ့ၤတမံၤအံၤလၢသုပူၤန့ၣ် ကမၤဒံးဝဲဆူညါ တုၤအလၢထီၣ်ပှဲၤထီၣ်ဝဲတစုဖဲယ့ၣ်ၡူးခရံာ်အမုၢ်နံၤန့ၣ်လီၤ. အခီပညီန့ၣ်န့ၣ် တၢ်အုၣ်က့ၤခီၣ်က့ၤ ဒီးတၢ်ဒိၣ်ထီၣ်လၢသူၣ်ဂ့ၢ်သးကျိၤန့ၣ်န့ၣ် ပှၤလၢအစးထီၣ်န့ၢ်ဝဲပှၤဖံလံးပံးဖိသ့ၣ်တဖၣ်န့ၣ် မ့ၢ်ဒၣ်ကစၢ်ယွၤလီၤ. ဒီးကစၢ်ယွၤလၢအစးထီၣ်န့ၢ်ဝဲတဂၤအံၤန့ၣ်န့ၣ် ကစးထီၣ်ဝဲအသိးန့ၣ်န့ၣ် ကမၤတၢ်တုၤလၢအကတၢၢ်လီၤ. အကတၢၢ်န့ၣ် ကမၤဝဲတုၤလၢ ဖဲန့ၣ်ဒုးပာ်ဖျါထီၣ်ဝဲဒၣ်ယ့ၣ်ၡူးအမုၢ်တနံၤ. ပမ့ၢ်ကွၢ်က့ၤလၢလံာ်စီဆှံအသီအညါပူၤန့ၣ်န့ၣ် ပကထံၣ်ဘၣ်ဝဲဒၣ်တၢ်ကတိၤလၢအမ့ၢ်ဝဲဒၣ်ယ့ၣ်ၡူးအမုၢ်တနံၤ, ယ့ၣ်ၡူးအမုၢ်တနံၤ, the day of the Lord မ့ၢ်နီၤ. 1 ကရံၣ်သူးအဆၢဒိၣ် 1 အဆၢဖိ 8, 5, 5 ဒီး 2 ကရံၣ်သူး 1:14, ဖံလံးပံး 1:6, 12, 16 သ့ၣ်တဖၣ်န့ၣ်န့ၣ် ပာ်ဖျါထီၣ်ဝဲဒၣ်ဘၣ်ဃးဒီး ကစၢ်ယ့ၣ်ၡူးခရံာ်အမုၢ်တနံၤ. ဘၣ်ဆၣ်ဒီးပမ့ၢ်ကွၢ်က့ၤလၢလံာ်စီဆှံအလီၢ်လံၤတကတြူၢ်အညါပူၤအီၤန့ၣ်န့ၣ် ပထံၣ်ဘၣ်ဝဲဒၣ်ဘၣ်ဃးဒီး ကစၢ်ယွၤအမုၢ်နံၤ, 1 သ့းစၤလနံ 5:2 န့ၣ် ပာ်ဖျါထီၣ်ဝဲဒၣ်ကစၢ်ယွၤအမုၢ်တနံၤ, ဒီးအါတက့ၢ်လံာ်စီဆှံအလီၢ်လံၤဒုန့ၣ် ပာ်ဖျါထီၣ်ဝဲဒၣ်ဘၣ်ဃးဒီးယဟိဝၤအမုၢ်နံၤ, ကစၢ်ယွၤအမုၢ်နံၤ တၢ်ကတိၤဝဲန့ၣ်ဖျါဝဲဒၣ်လၢလံာ်စီဆှံအလီၢ်လံၤပူၤ, မ့မ့ၢ်အသီပူၤအီၤန့ၣ်န့ၣ် ပာ်ဖျါထီၣ်ဝဲဒၣ်လၢကစၢ်ယ့ၣ်ၡူးအမုၢ်တနံၤ, အခီပညီန့ၣ်န့ၣ် မ့ၢ်တၢ်ဆၢကတီၢ်ဖဲကစၢ်ယ့ၣ်ၡူးခရံာ်ကဟဲက့ၤ ဒီးတၢ်အုၣ်က့ၤခီၣ်က့ၤအလီပှဲၤအမုၢ်တနံၤမ့ၢ်နီၤ. ကစၢ်အဝဲဒုးပာ်ဖျါထီၣ်ဝဲဒၣ်ဘၣ်ဃးဒီး ကစၢ်ယ့ၣ်ၡူးခရံာ်အတၢ်ကဟဲက့ၤ ဒီးတၢ်လၢတၢ်ပှဲၤအမုၢ်နံၤကတုၤဃီၤဝဲအဂ့ၢ်, အဝဲန့ၣ်န့ၣ် စီၤပီလူးအီၤန့ၣ် တဲဝဲဒၣ်ပှၤကရံၣ်သူး ပှၤဖံလံးပံးဖိသ့ၣ်တဖၣ်လၢ သုကမၤဟုၣ်တၢ်ဒီးယၤဝဲအံၤန့ၣ်န့ၣ် တုၤလၢမုၢ်နံၤအကတၢၢ်တနံၤ ဖဲကစၢ်ယ့ၣ်ၡူးခရံာ်ဟဲက့ၤဒီးတၢ်အုၣ်က့ၤခီၣ်က့ၤအလီပှဲၤအမုၢ်တနံၤလီၤန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ဒီးအဆၢဖိ 7 အီၤန့ၣ်န့ၣ် စီၤပီလူးတဲဝဲဒၣ်ပှၤဖံလံးပံးဖိသ့ၣ်တဖၣ်လၢ သုအိၣ်လၢယသးပူၤထီဘိလီၤန့ၣ်, လၢတၢ်န့ၣ်အဃိ ယပာ်ယသးလၢသုဖီခိၣ်ဒ်အံၤန့ၣ် မ့ၢ်တၢ်လၢအဘၣ်လီၤ. အဂ့ၢ်ဒ်အံၤ, တၢ်ဘျုးတၢ်ဖှိၣ်လၢကစၢ်ယွၤဟ့ၣ်လီၤယၤန့ၣ် သုဒိးန့ၢ်ဃုာ်ဒီးယၤ, ဖဲယအိၣ်လၢဃိာ်ပူၤအဆၢကတီၢ်အံၤမ့ၢ်ဂ့ၤ, ဖဲယအိၣ်သဘျ့လၢယကတိၤဒီဒၣ်ဒီးမၤဂၢၢ်မၤကျၢၤတၢ်သးခုကစီၣ်အခါမ့ၢ်ဂ့ၤန့ၣ်လီၤ. အဝဲန့ၣ်ဒုန့ၣ် ပာ်ဖျါထီၣ်ဝဲဒၣ် စီၤပီလူး အဝဲမ့ၢ်လၢအိၣ်လၢဃိာ်ပူၤသနာ်က့ အဝဲအသးပူၤန့ၣ်န့ၣ် အိၣ်ဒီး ပှၤဖံလံးပံးဖိသ့ၣ်တဖၣ်, ဒီးပှၤဖံလံးပံးဖိသ့ၣ်တဖၣ်အံၤန့ၣ်န့ၣ် အဝဲမ့ၢ်အိၣ်လၢဃိာ်ပူၤသနာ်က့ဒီး အဝဲသ့ၣ်မၤစၢၤဝဲဒၣ်စီၤပီလူးဘၣ်နီၤ. ဖဲစီၤပီလူးအိၣ်လၢဃိာ်ပူၤအခါန့ၣ်န့ၣ် အဝဲသ့ၣ်ပျၢ်လီၤဝဲဒၣ်စီၤအ့းပၤဖရီဒံတူး လၢကမၤစၢၤဝဲဒၣ်စီၤပီလူး ဃုာ်ဒီးအဝဲသ့ၣ်ဟ့ၣ်လီၤဝဲဒၣ်တၢ်ဟ့ၣ်သ့ၣ်တဖၣ်. အဃိဒီးတဲဝဲဒၣ် ဖဲသးအိၣ်လၢဃိာ်ညါပူၤအခါနာ်က့န့ၣ်န့ၣ် သုမ့ၢ်ပှၤသ့ၣ်တဖၣ်လၢ အိၣ်ဒီးအီၤခီဖျိလၢတၢ်ဟ့ၣ်ဆီၣ်ထွဲ တၢ်လဲၤအိၣ်ဆီၣ်ထွဲမၤစၢၤအီၤ, ဒီးပာ်ဖျါထီၣ်ဝဲဒၣ် လၢအဝဲသ့ၣ်နီၣ်ဝဲဒၣ်ပှၤဖံလံးပံးဖိသ့ၣ်တဖၣ်အံၤန့ၣ်, ဒီးဖဲန့ၣ်တဲဝဲ ယသးသယုၢ်သုဒိၣ်မးလီၤ. ယသးသယုၢ်သုဒိၣ်မးလီၤ. အခီပညီန့ၣ်န့ၣ် စီၤပီလူး ပာ်ဖျါဝဲဒၣ်လၢစီၤပီလူးန့ၣ် အဲၣ်ဘၣ်ဝဲဒၣ် ပှၤဖံလံးပံးဖိသ့ၣ်တဖၣ်, အဲၣ်ဘၣ်ဝဲဒၣ်ပှၤဖံလံးပံးဖိသ့ၣ်တဖၣ်, ဒီးပထံၣ်ဘၣ်လၢစီၤပီလူးန့ၣ် တကိးဝဲပှၤဖံလံးပံးဖိသ့ၣ်တဖၣ်လၢ အါတက့ၢ်န့ၣ် ပမ့ၢ်ကွၢ်က့ၤ တၢ်ပရၢထီရီန့ၣ် ပှၤကွဲးတၢ်ယဲန့ၣ်န့ၣ် ကွဲးသုဝဲဒၣ် ယဖိသးဘိသ့ၣ်ဧၢ, ဘၣ်ဆၣ်ဒီးဖဲအံၤန့ၣ် စီၤပီလူးအတၢ်ကွဲးဒုန့ၣ် အဝဲတသုဝဲဒၣ် ပှၤဖံလံးပံးဖိသ့ၣ်တဖၣ်န့ၣ် တကိးဝဲဒၣ်လၢတံၤသကိး, မ့မ့ၢ်တခီန့ၣ်န့ၣ် ကိးဝဲဒၣ်လၢပှၤလၢအမၤဃုာ်တၢ်ဒီးယၤတဖၣ်, ပှၤလၢအမၤဃုာ်တၢ်ဒီးယၤတဖၣ် အခီပညီန့ၣ်န့ၣ် ခိၣ်ဂီၤခၢၣ် ပှၤမၤသကိးတၢ်ဒီးအီၤသ့ၣ်တဖၣ် ဒီးလၢခံန့ၣ်တဲဝဲဒၣ်လၢမ့ၢ်ပှၤန့ၢ်ဃုာ်တၢ်ဘျုးတၢ်ဖှိၣ် လၢကစၢ်ယွၤဟ့ၣ်လီၤယၤ, အဝဲအံၤ ပှၤလၢအန့ၢ်ဘၣ်တၢ်ဘျုးတၢ်ဖှိၣ်ဃုာ်ဒီးယၤလၢကစၢ်ယွၤဟ့ၣ်လီၤယၤ, မ့ၢ်လၢပှၤဖံလံးပံးဖိသ့ၣ်တဖၣ်န့ၣ်န့ၣ် ဖဲစီၤပီလူးအိၣ်လၢဃိာ်ညါပူၤဂ့ၤ, ဖဲစီၤပီလူးကတိၤဒီဒၣ်အသးလၢကထူၣ်ဖျဲးအဂီၢ်ဂ့ၤ, လၢစီၤပီလူးမၤတၢ်သးခုကစီၣ်ဂ့ၤအခါန့ၣ်န့ၣ် မ့ၢ်ပှၤသ့ၣ်တဖၣ်လၢ အအိၣ်သကိးဒီးစီၤပီလူး ဆီၣ်ထွဲမၤစၢၤဝဲဒၣ်ဒီးမ့ၢ်တၢ်တမံၤဃီဒီးစီၤပီလူးအဃိစ့ၢ်ကီးန့ၣ်လီၤ. ဖဲအဆၢဖိ 8 န့ၣ်တဲဝဲဒၣ် ကစၢ်ယွၤမ့ၢ်ပှၤအုၣ်သးလၢယကတိၤတၢ်မ့ၢ်တၢ်တီ, ဖဲယစံးယဲလၢ ယတၢ်အဲၣ်သုခဲလၢာ်န့ၣ် ဟဲထီၣ်လၢယ့ၣ်ၡူးခရံာ်အကစၢ်ဒၣ်ဝဲအသးပူၤန့ၣ်လီၤ. အဝဲအံၤဒုန့ၣ်န့ၣ် မ့ၢ်ဝဲဒၣ် စီၤပီလူးအတၢ်အဲၣ်ဘၣ်ပှၤဖံလံးပံးဖိသ့ၣ်တဖၣ်အံၤန့ၣ် တမ့ၢ်ဒ်ပှၤကညီအတၢ်အဲၣ်အသိးဘၣ်. မ့မ့ၢ်တခီန့ၣ် ဒီးတသန့ၤထီၣ်စ့ၢ်ကီးအသးလၢ ပှၤကညီအတၢ်အဲၣ်အဖီခိၣ်ဘၣ်. မ့မ့ၢ်တခီန့ၣ် မ့ၢ်တၢ်အဲၣ်လၢအလီၤဂာ်ဒီးကစၢ်ယ့ၣ်ၡူးခရံာ်အတၢ်အဲၣ်န့ၣ် အဝဲပာ်ဖျါထီၣ်ဝဲဒၣ်န့ၣ်လီၤ. အကတၢၢ်ဖိ တဒ့ဒုန့ၣ် ဖျါဝဲဒၣ်ဖဲလံာ်ဖံလံးပံးအဆၢဒိၣ် 1 အဆၢဖိ 9 တုၤလၢ 11 လီၤ. လံာ်ဖံလံးပံးအဆၢဒိၣ် 1 အဆၢဖိ 9 တုၤလၢ 11 န့ၣ် ပာ်ဖျါဝဲဒၣ် မ့ၢ်စီၤပီလူးအတၢ်ထုကဖၣ်လၢပှၤဖံလံးပံးဖိသ့ၣ်တဖၣ်အသူၣ်ဂ့ၤသးကျိၤ အတၢ်ဒိၣ်တုာ်ခိၣ်ပှဲၤအဂီၢ်, စီၤပီလူးအတၢ်ထုကဖၣ်လၢပှၤဖံလံးပံးဖိသ့ၣ်တဖၣ်အတၢ်ဒိၣ်တုာ်ခိၣ်ပှဲၤအဂီၢ်န့ၣ်လီၤ. အဆၢဖိ 9 န့ၣ်တဲဝဲဒၣ် ယဃ့ဘါထုကဖၣ်, အဝဲန့ၣ်ဒုလၢခ့ခါကျိာ် တဲဝဲဒၣ် ယဃ့ဘါထုကဖၣ်ဒ်သိးသုတၢ်အဲၣ်သးကွံကဒိၣ်ထီၣ်အါထီၣ်ဆူညါကွ့ၢ်ကွ့ၢ်, ဃုာ်ဒီးတၢ်သ့ၣ်ညါအမ့ၢ်အတီဒီးတၢ်စံၣ်ညီၣ်ပာ်ဖးနီၤဖးတၢ်အဘၣ်အပူၤလီၤ. အဝဲပာ်ဖျါထီၣ်ဝဲဒၣ် အတၢ်ဃ့ဘါထုကဖၣ်ဝဲအံၤန့ၣ်န့ၣ် မ့ၢ်ဒ်သိးပှၤကရံၣ်သူးဖိသ့ၣ်တဖၣ်န့ၣ် ကအါထီၣ်ဝဲဒၣ်လၢ တၢ်အဲၣ်တၢ်ကွံ, ကအါထီၣ်ဝဲဒၣ်လၢတၢ်အဲၣ်တၢ်ကွံ, ကအါထီၣ်ဝဲဒၣ်လၢတၢ်အဲၣ်တၢ်ကွံ, ဘၣ်မနုၤအဃိဒီး ပှၤဖံလံးပံးဖိသ့ၣ်တဖၣ်န့ၣ် ကဘၣ်ဒိၣ်ထီၣ်လၢတၢ်အဲၣ်တၢ်ကွံလဲၣ်. မ့ၢ်လၢတၢ်အဲၣ်တၢ်ကွံန့ၣ် မ့ၢ်ဝဲဒၣ် သးအတၤသၣ်တခါ, မ့ၢ်ဝဲဒၣ်သးအတၤသၣ်တခါအဃိဒီး အလီၢ်ဝဲဒၣ်လၢပှၤဖံလံးပံးဖိသ့ၣ်တဖၣ်န့ၣ် ကဒိၣ်ထီၣ်ဝဲဒၣ်လၢတၢ်အဲၣ်တၢ်ကွံလီၤ. ဒီးလၢခံတခါန့ၣ်န့ၣ် မ့ၢ်ဝဲဒၣ်သူၣ်ဂ့ၤသးကျိၤအတၢ်ဆၢဂ့ၤဆၢဝါ, တၢ်လၢတၢ်အဲၣ်တၢ်ကွံန့ၣ်န့ၣ် မ့ၢ်စ့ၢ်ကီးသူၣ်ဂ့ၤသးကျိၤအတၢ်ဆၢဂ့ၤဆၢဝါ spiritual virtue တခါ. အဃိဒီး 1 ကရံၣ်သူး အဆၢဒိၣ် 13 အဆၢဖိ 1 တုၤလၢ 2 န့ၣ် ပကထံၣ်ဝဲဒၣ်မ့ၢ်ဝဲဒၣ် spiritual virtue တခါန့ၣ်လီၤ. ဂၤစံန့ၣ် တၢ်အဲၣ်မ့ၢ်တအိၣ်အဃိသတးန့ၣ် ပှၤခရံာ်ဖိအသူၣ်ဂ့ၤသးကျိၤဆၢန့ၣ် လၢထီၣ်ပှဲၤထီၣ်ဝဲဒၣ်တသ့ဘၣ်. ကလီးစဲအဆၢဒိၣ် 3 အဆၢဖိ 14 န့ၣ် ပာ်ဖျါထီၣ်ဝဲဒၣ် တၢ်အဲၣ်တၢ်ကွံန့ၣ် မ့ၢ်စ့ၢ်ကီးတၢ်တမံၤလၢအမၤလၢထီၣ်ပှဲၤထီၣ်ဝဲဒၣ် ပှၤခရံာ်ဖိအသူၣ်ဂ့ၤသးကျိၤအတၢ်လၢတၢ်ပှဲၤအဃိဒီး အဝဲအံၤစီၤပီလူးဃ့ဘါထုကဖၣ်ဝဲဒၣ်လၢ ပှၤ ဖံလံးပံးဖိသ့ၣ်တဖၣ်န့ၣ် ကအိၣ်ဒီးတၢ်အဲၣ်တၢ်ကွံကအါထီၣ်ဝဲဒၣ်လီၤ. တၢ်အဲၣ်အံၤန့ၣ် ပပာ်အီၤ limit တသ့ဘၣ်နီၤ, လၢအဝဲသ့ၣ်အတၢ်အဲၣ်ကစၢ်ယွၤ အတၢ်အဲၣ်လိာ်အသးဒီးအတၢ်အဲၣ်စီၤပီလူးအပူၤန့ၣ်န့ၣ် တၢ်အဲၣ်သ့ၣ်တဖၣ်အံၤန့ၣ် ပပာ်အီၤအ limit တသ့ဘၣ်. ဖဲန့ၣ်ဒုး ယကွဲးဃာ်လၢတၢ်မၤနီၣ်အဆၢတသ့ဘၣ်န့ၣ်လီၤ. ဒီးခံခါတခါန့ၣ်န့ၣ် အဝဲဃ့ဘါထုကဖၣ်ဝဲဒၣ် ဒ်သိးပှၤဖံလံးပံးဖိသ့ၣ်တဖၣ်န့ၣ် ကအိၣ်ဒီးတၢ်အဲၣ်လၢအအိၣ်ဒီးတၢ်သ့ၣ်ညါအမ့ၢ်အတီနီၤ. တၢ်အဲၣ်ဝဲန့ၣ်ကအိၣ်ဒီး true knowledge, true knowledge love အဂီၢ်န့ၣ် သန့ၤထီၣ်အသးလၢကစၢ်ယွၤအတၢ်မ့ၢ်တၢ်တီအဖီခိၣ်, တၢ်ကူၣ်သ့ဒီးသူၣ်ဂ့ၢ်သးကျိၤ အတၢ်သ့ပဲာ်ဖးနီၤဖး, ဒီးကပူၤဖျဲးဒီးတၢ်အဲၣ်လီၤအသး, မ့မ့ၢ်တခီန့ၣ် ကအိၣ်ဒီးတၢ်အဲၣ် ကသ့ပဲာ်ဖးနီၤဖးဝဲဒၣ် တၢ်အဲၣ်တၢ်ကွံအမ့ၢ်အတီဝဲအံၤ true knowledge of love ဝဲန့ၣ်န့ၣ် အဂီၢ်န့ၣ် အဝဲဃ့ဘါထုကဖၣ်ဝဲဒၣ်န့ၣ်လီၤ. သၢခါတခါဒုန့ၣ် ကအိၣ်ဒီးတၢ်အဲၣ်လၢအသ့စံၣ်ညီၣ်ပဲာ်ဖးနီၤဖးတၢ်, ဝေဖန်ပိုင်းခြားတတ်သောမေတ္တာမျိုး အဂီၢ်န့ၣ် အဝဲဃ့ဘါထုကဖၣ်ဝဲလီၤ. ဒီးအဆၢဖိ 10 န့ၣ် တဲဝဲဒၣ် ဒ်သိးသုကသ့ဃုထၢတၢ်အဂ့ၤကတၢၢ် အန့ၣ်တစုဒီး သုကပူၤဖျဲးဒီးတၢ်တစီတဆှံခဲလၢာ်ဒီး တၢ်ပာ်တၢ်ကမၣ်လၢသုလိၤဖဲခရံာ်အမုၢ်တနံၤန့ၣ်လီၤ. အဝဲအံၤဒုန့ၣ် 1 ကရံၣ်သူး အဆၢဒိၣ် 10 အဆၢဖိ 23 စ့ၢ်ကီးပာ်ဖျါထီၣ်ဝဲဒၣ် စီၤပီလူးန့ၣ် အဝဲကွဲးဝဲတၢ်ကတိၤဆၢဂ့ၤဆၢဝါဝံၤဒီး ပာ်ဖျါထီၣ်အတၢ်သးခုဝံၤဒီး ပာ်ဖျါထီၣ်ဝဲဒၣ်အဝဲအတၢ်ဃ့ဘါထုကဖၣ် လၢပှၤဖံလံးပံးဖိသ့ၣ်တဖၣ်န့ၣ် ကအိၣ်ဒီးတၢ်အဲၣ်တၢ်ကွံဝံၤဒီး ကသ့ဃုထၢတၢ်အဂ့ၤကတၢၢ်, ကအိၣ်ဒီးတၢ်သ့ၣ်ညါပဲာ်ဖးနီၤဖးတၢ်ဂ့ၢ်ဒီးတၢ်အၢအဆၢ လၢအဝဲသ့ၣ်အတၢ်ဃုထၢအဖီခိၣ်, တၢ်လၢကဘၣ်အိၣ်မူဝဲသ့ၣ်တဖၣ်အံၤန့ၣ် ကပူၤဖျဲးဒီးတၢ်တစီတဆှံ, ဒီးလၢအဝဲသ့ၣ်အတၢ်အိၣ်မူန့ၣ် ကပူၤဖျဲးဒီးတၢ်ပာ်တၢ်ကမၣ်လၢအလိၤတုၤလၢကစၢ်ယ့ၣ်ၡူးခရံာ်အမုၢ်တနံၤအဂီၢ်န့ၣ်န့ၣ်, အဝဲအံၤန့ၣ်စီၤပီလူးဃ့ဘါထုကဖၣ်လၢအဝဲသ့ၣ်တဖၣ်အဂီၢ်, ဒီး 11 အကတၢၢ်တဆၢန့ၣ် တဲဝဲဒၣ် သုတၢ်အိၣ်မူတဖၣ်န့ၣ် ကဘၣ်တၢ်မၤပှဲၤအီၤဒီးတၢ်ဂ့ၤတၢ်ဝါနီၢ်နီၢ်တဖၣ်လၢ ယ့ၣ်ၡူးခရံာ်ဒုးအိၣ်ထီၣ်အီၤသ့ လၢယွၤအလၤကပီၤဒီးတၢ်စံးထီၣ်ပတြၢၤကစၢ်ယွၤအဂီၢ်လီၤ. အဝဲအံၤဒုန့ၣ် မ့ၢ်ဝဲဒၣ်ခံခါကျိာ်အတၢ်ပာ်ဖျါ အဃိဒီး ပှၤဖံလံးပံးဖိသ့ၣ်တဖၣ်န့ၣ်န့ၣ် ကဘၣ်မ့ၢ်ပှၤသ့ၣ်တဖၣ်လၢအသူၣ်ထီၣ်အတၢ်အိၣ်မူလၢတၢ်တီတၢ်လိၤအတၤသၣ်လီၤန့ၣ် စီၤပီလူးဃ့ဘါထုကဖၣ်ဆၢဂ့ၤဆၢဝါအဝဲသ့ၣ်လီၤ. ပှၤစူၢ်က့ၤနာ်က့ၤတၢ်ကိးဂၤဒဲးန့ၣ်န့ၣ် ကစၢ်ယွၤပာ်လီၤဃာ်ဝဲဒၣ်ပှၤလၢပကဘၣ်သၣ်ထီၣ်တၤသၣ်သ့ၣ်တဖၣ်, ယိၤဟၣ်အဆၢဒိၣ် 15 အဆၢဖိ 16 န့ၣ် ပာ်ဖျါထီၣ်ဝဲဒၣ်. အဃိဒီးပကသၣ်ထီၣ်တၤသၣ်မနုၤသ့ၣ်တဖၣ်လဲၣ်. ဖဲအံၤန့ၣ်ဒုန့ၣ် ပကထံၣ်ဘၣ်ဝဲဒၣ်တၤသၣ်အိၣ်ဝဲဒၣ်ခံကလုာ်လီၤ. တၤသၣ်အခီၣ်ထံးတကလုာ်န့ၣ်န့ၣ် မ့ၢ်ဝဲဒၣ် ပကဘၣ်အုၣ်ပသးလၢကစၢ်ယ့ၣ်ၡူးခရံာ်အဂ့ၢ်, ဒီးပှၤစူၢ်က့ၤနာ်က့ၤတၢ် အတၤသၣ်ကအိၣ်ထီၣ်ဝဲဒၣ်အဂီၢ်န့ၣ်လီၤ. ခံမံၤတမံၤန့ၣ်န့ၣ် ပကဘၣ်မ့ၢ်ပှၤလၢအမၤန့ၢ်တၢ်တီတၢ်လိၤလၢကစၢ်ယ့ၣ်ၡူးခရံာ်အအိၣ်အတၤသၣ်န့ၣ်လီၤ. စီၤပီလူးပာ်ဖျါထီၣ်ဝဲဒၣ် တၤသၣ်သ့ၣ်ဝဲအံၤ ဒ်သိးကအိၣ်ကဆိးဝဲဒၣ်လၢပှၤဖံလံးပံးဖိသ့ၣ်တဖၣ်အလိၤန့ၣ်လီၤ. ဒီးစီၤပီလူးပာ်ဖျါထီၣ်က့ၤဝဲဒၣ်လၢအဝဲသ့ၣ်တဖၣ်န့ၣ် ကမ့ၢ်ပှၤလၢအမၤတၢ်ဂ့ၤတၢ်ဝါလၢကစၢ်ယွၤအမဲာ်ညါ, ဒီးကလီၤဂာ်ဒီးတၢ်ကူတၢ်သိးလၢတဘၣ်အၢဘၣ်. အဝဲအံၤ မ့ၢ်စီၤပီလူးအတၢ်ဆၢဂ့ၤဆၢဝါက့ၤဝဲဒၣ်ပှၤဖံလံးပံးဖိသ့ၣ်တဖၣ် လၢကအိၣ်လၢကစၢ်ယ့ၣ်ၡူးခရံာ်အပူၤ, ဒီးကဒိးန့ၢ်ဘၣ်တၢ်လၤတၢ်ကပီၤတၢ်စံးထီၣ်ပတြၢၤလၢကစၢ်ယွၤလီၤန့ၣ် မ့ၢ်ဝဲဒၣ်တနံၤညါအံၤ ပတၢ်မၤလိသကိးဝဲဒၣ် လံာ်ဖံလံးပံးအဆၢဒိၣ် 1 အဆၢဖိ 1 တုၤလၢ 11 အဂ့ၢ်စ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးကဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်.